ဂီၤလၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢအကွၢ်အံၤတၢ်ကစီၣ်သ့ၣ်တဖၣ်တဘျီကဒီးနီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ်ခံခါတခါလၢတဂီၤညါအံၤ, တၢ်ကစီၣ်တခါအံၤန့ၣ် အဝဲအံၤဘၣ်ထွဲဘၣ်ဃးလိာ်သးဒီးအမဲရကၤနီၤ ပှၤမံၤဟူပှၤသၣ်ဒိၣ်ခံဂၤနီၤ Donald Trump တဂၤ ဒီး Joe Biden တဂၤ, ခံဂၤအံၤန့ၣ် မ့ၢ်ဝဲဒၣ်ပှၤခံဂၤ လၢကဘၣ်တၢ်ဃုထၢအီၤ လၢကကဲထီၣ်ကဒီးဝဲဒၣ်ကီၢ်ခိၣ်ခဲမဟူတနံၣ်တဘျီကဒီးန့ၣ်လီၤ. အဃိသတးဒီးန့ၣ် တဂီၤညါအံၤ တၢ်ကစီၣ်အခီၣ်ထံးခီၣ်ဘိန့ၣ်ဒီး ယဟံးန့ၢ်ဝဲဒၣ်လၢ PPTV Online, PPTV Online န့ၣ်ဒီး အဝဲမ့ၢ်စ့ၢ်ကီးဝဲဒၣ် TV အသန့တခါ ဒီးမ့ၢ်စ့ၢ်ကီးဝဲဒၣ်တၢ်ကစီၣ်သန့တခါ, အဝဲကွဲးလီၤဝဲဒၣ် တၢ်ကစီၣ်တခါအံၤ ဖဲမဟါတနံၤ ဖဲ 10 12 2023 ဖဲမုၢ်ဃ့ၢ်လီၤ 2 နၣ်ရံၣ် 4 ပနံး, အတၢ်ကစီၣ်ခိၣ်တီန့ၣ် အဝဲကွဲးဝဲဒၣ်လၢယိၤကျိာ် တဲဝဲဒၣ်လၢ ผลโพลเผย คะแนนนิยม ทรัมป์แซงหน้าไบเดนครั้งแรก နီၤ တဲဝဲဒၣ်တၢ်မၤနီၣ်မၤဃါတၢ်သံကွၢ်သံဒိးဝဲဒၣ်န့ၣ် ခဲခါအံၤန့ၣ် တဲဝဲ Donald Trump န့ၣ် ဘၣ်တၢ်အဲၣ်ဘၣ်အီၤ လၢပှၤအမဲရကၤဖိအါန့ၢ်ဒံး Joe Biden တစဲးလံ. အဝဲန့ၣ်မ့ၢ်ဝဲဒၣ် တၢ်ကစီၣ်အခိၣ်တီနီၤ, တၢ်ကစီၣ်မ့ၢ်ဘၣ်ထွဲဘၣ်ဃးလိာ်သးဒီး Donald Trump န့ၣ် ယတဲလီၤမုာ်တစဲးဖိနၤ, ဘၣ်မနုၤအဃိသတးလဲၣ် ပှၤတဂၤန့ၣ် မ့ၢ်တဲလိၤလိၤ မ့မ့ၢ်ပှၤတဂၤလၢအထးခိၣ်တပဲတအိၣ်ဘၣ်နာ်က့ဂ့ၤ အပှၤတဂၤ မၤတၢ်မုာ်နီၤလီၤ, မၤတၢ်မုာ်နီၤလီၤ. အဃိသတးဒီးန့ၣ် အဝဲခီၣ်ရ့သးလၢညါတဝီန့ၣ် ပှၤလၢယကျိၤကျါဒၣ်ယဲဒ် ယဆီၣ်ထွဲလဲၣ်ကိးက့လီၤ. နီၢ်ကီၢ်န့ၣ်ဒ် ယတမ့ၢ်အမဲရကၤထံဖိကီၢ်ဖိဘၣ်, လၢယကျိၤကျါဒၣ်ယဲဒ် ယဘၣ်သးဟ့ၣ်မၢအကဲထီၣ်က့ၤ, ဘၣ်မနုၤအဃိသတးလဲၣ် ပှၤဒ်အံၤန့ၣ် ပကတဲတ့ၢ်မးလၢမ့ၢ်ပှၤဖျိးစိတကျိၤဒၣ်က့ၤ, မ့မ့ၢ်လၢအမုၣ်ဖိမၢၤဖိ အဂ့ၢ်အကျိၤန့ၣ်ဒ် ပှၤတဂၤဒ်အမံၤတအဲၣ်မုာ်ဘၣ်, ဘၣ်ဆၣ်နာ်က့ဒီး ယဆိကမိၣ်သးလၢတၢ်လၢပှၤကညီန့ၣ် တမ့ၢ်လၢအဂ့ၤအဝါလီၤကၠီ အဝဲ အသံၣ်သူၣ်မီၤကျၢ်တအိၣ်ဘၣ်လဲၤသးသ့ဘၣ်, ပှၤတဂၤဒီးတဂၤန့ၣ် အတၢ်လီၤတူာ်လီၤကာ်အိၣ်ဒၣ်ဝဲစုာ်စုာ်လီၤ. အဃိသတးဒီးန့ၣ်ဒီး ပဘၣ်ကွၢ်ကပာ်လီၤသးလီၤ. အဝဲန့ၣ် poll တၢ်မၤနီၣ်မၤဃါ ဟဲထီၣ်ဝဲဒၣ် လၢ Trump န့ၣ် ပှၤအဲၣ်ဘၣ်အီၤအါန့ၢ်ဒံး Joe Biden တစဲးဖိလံ. အဝဲန့ၣ်မ့ၢ်ဝဲဒၣ် တၢ်ကစီၣ်ခိၣ်တီနီၤ, တၢ်ကစီၣ်န့ၣ် ကွဲးလီၤကဒီးဝဲဒၣ်ဆူမဲာ်ညါတဲဝဲဒၣ်လၢ အဝဲအံၤနီၤ poll တခါအံၤန့ၣ် ဘၣ်တၢ်မၤဝဲဒၣ် လၢတၢ်ကစီၣ်သန့တခါကိးဝဲမံၤလၢ Wall Street Journal နီၤ, အဝဲမၤထီၣ်ဝဲဒၣ် poll တခါအံၤ ဟးသံကွၢ်ဝဲဒၣ်ပှၤအမဲရကၤထံဖိကီၢ်ဖိသ့ၣ်တဖၣ်န့ၣ်နီၤ, ဒီးတၢ်စံးဆၢဟဲထီၣ်ဝဲ တဲဝဲဒၣ်ပှၤအမဲရကၤဖိန့ၣ် သဘောကျ နီၤ အဲၣ်ဘၣ်ဝဲ Donald Trump လဲၤဝဲဒၣ်လၢ Biden အမဲာ်ညါနီၤ, အဝဲအံၤမ့ၢ်ဝဲဒၣ်အတိခိၣ်ကတၢၢ်တဘျီနီၤ လၢ Biden အိၣ်လၢအဝံသးစူၤ လၢ Donald Trump အိၣ်ဝဲဒၣ်လၢ Biden အမဲာ်ညါန့ၣ်လီၤ. ပှၤ ယဆိကမိၣ်သး Biden ထံၣ်လီၤ poll တခါအံၤဒုး အသူၣ်ကဖဲသးကဖီထီၣ်နးတချုးလီၤနီၤ, ပှၤဝဲန့ၣ် ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ တဲဝဲဒၣ်လၢ အမဲရကၤ ကအိၣ်ဒီးတၢ်ဃုထၢထီၣ်က့ၤဝဲဒၣ်ကီၢ်ခိၣ်လၢအသီတဘျီကဒီးခဲမဟိတနံၣ် အတၢ်န့ၣ်တဲဝဲတတုၤနီၢ်ဆိတနံၣ်လၢၤဘၣ်. အဃိသတးခီဖျိလၢတၢ်ဂ့ၢ်တခါအံၤန့ၣ် Wall Street Journal အဝဲမၤဝဲဒၣ်တၢ်သံကွၢ်သံဒိးပှၤကမျၢၢ်ပှၤအမဲရကၤဖိသ့ၣ်တဖၣ် ဘၣ်ထွဲဘၣ်ဃးလိာ်သးဒီးကီၢ်ခိၣ်လၢသုဒိးန့ၢ်ဘၣ် လၢသုအဲၣ်ဒိးန့ၢ် လၢတၢ်တဘျီညါအံၤ မ့ၢ်မတၤတဂၤလဲၣ်. အဝဲဟ့ၣ်ထီၣ်ဝဲဒၣ်ပှၤမံၤခံဖျၢၣ် Donald Trump တဖျၢၣ် ဒီး Joe Biden တဖျၢၣ်. အဃိသတးဒီးန့ၣ် တဲဝဲဒၣ် အ poll န့ၣ်ဒီး အတၢ်စံးဆၢဟဲထီၣ်ဝဲ ဖဲမဟါတဟါတနံၤ ဖဲလါထီၣ် 9 သီ ဖဲ 9 12 2023 န့ၣ် တဲဝဲဒၣ် poll အတၢ်စံးဆၢန့ၣ် ဟဲထီၣ်ဝဲဒၣ်လၢ Donald Trump န့ၣ် ဘၣ်တၢ်အဲၣ်ဘၣ်အီၤ လဲၤဝဲဒၣ်လၢ Joe Biden အမဲာ်ညါ. အဝဲအံၤမ့ၢ်ဝဲဒၣ်အတိခိၣ်ကတၢၢ်တဘျီ လၢ Trump န့ၣ် လဲၤဝဲဒၣ်လၢ Biden အမဲာ်ညါလံန့ၣ်လီၤ. ဝံၤဘျီန့ၣ် poll အတၢ်မၤနီၣ်မၤဃါန့ၣ် အဝဲဟဲထီၣ်ဝဲဒၣ်ဒ်အံၤ ပှၤလၢအဲၣ်ဘၣ် Donald Trump ဒီးကဃုထၢ Donald Trump န့ၣ် အိၣ်ဝဲဒၣ် မျးကယၤ 47 ယိၤတဲဝဲဒၣ်လၢ 47% မ့မ့ၢ်လၢ Biden ခီန့ၣ် ပှၤလၢအဲၣ်ဘၣ်အီၤ ဒီးပှၤလၢကဃုထၢအီၤန့ၣ် မျးကယၤ 43, 47 တဂၤဒီး 43 တဂၤ ကွၢ်လီၤသးထဲ 4% လီၤ. တဲဝဲဒၣ်ဒ်န့ၣ် ဒီးအဝဲအံၤ မ့ၢ်စ့ၢ်ကီးဝဲဒၣ် တဲဝဲဒၣ်အတိခိၣ်ကတၢၢ်တဘျီလၢ Biden သနာ်က့ ပကတဲတ့ၢ်မး ဘၣ်တၢ်အဲၣ်အီၤစှၤလီၤန့ၣ်လီၤ. တဲဝဲဒ်န့ၣ် အဝဲတဂၤန့ၣ် ဘၣ်တၢ်အဲၣ်အီၤအါန့ၢ်ဒံး Biden အတိခိၣ်ကတၢၢ်တဘျီ Biden သနာ်က့ ဘၣ်တၢ်အဲၣ်အီၤစှၤလီၤ မ့ၢ်စ့ၢ်ကီးဝဲဒၣ် အတိၢ်ခိၣ်ကတၢၢ်တဘျီန့ၣ်လီၤ. အဝဲန့ၣ် Wall Street Journal အ poll အတၢ်စံးဆၢဟဲထီၣ်ဝဲဒၣ်ဒ်န့ၣ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် အဝဲကွဲးကဒီးဝဲဒၣ်ဒ်အံၤ, အဝဲဒၣ် ယိၤကွဲးဝဲဒၣ်ဒ်အံၤ ความนิยมในตัวไบเดนที่ลดลงยังสอดคล้องกับการศึกษาล่าสุดอื่นๆ တဲဝဲဒၣ်လၢ ပှၤလၢအအဲၣ်ဘၣ်ဝဲဒၣ် Biden သ့ၣ်တဖၣ်လီၤစှၤန့ၣ် တဲဝဲအလိၤလိာ်သးဒီးတၢ်မၤနီၣ်မၤဃါ တၢ်သံကွၢ်သံဒိးတဘျုးခါ အဝဲဘၣ်ယိၣ်ဝဲဒၣ် လၢအဝဲ democracy ဘၣ်ဃးဒီးတၢ်ဃုထၢကီၢ်ခိၣ် 2024 လၢအကတုၤအံၤန့ၣ် တဲဝဲဒၣ် Donald Trump န့ၣ် ကဟဲက့ၤသပှၢ်ကတၢၢ်ဧါ, တဲဝဲဒၣ်ဒ်န့ၣ် ဟဲက့ၤဧါ တဟဲက့ၤဘၣ်ဒုးတဲတဘၣ်ဘၣ်. ဘၣ်ဆၣ်နာ်က့ဒီး မ့မ့ၢ်လၢ poll ဖျါထီၣ်ဝဲဒၣ်ဖဲလါထီၣ် 9 သီန့ၣ်ဒုး အဝဲလဲၤလၢ Biden အမဲာ်ညါတစဲးဖိလံ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, တဲဝဲဒၣ်လၢ Biden န့ၣ်ဒုး အဝဲပာ်ဖျါထီၣ်အတၢ်ပာ်သူၣ်ပာ်သးကစီဒီ လၢအဲၣ်ဒိးနုာ်လီၤခီၣ်ရ့အသးခံဘျီတဘျီ, ဘၣ်ဆၣ်သနာ်က့ တဲဝဲဒၣ် တၢ်ကီတၢ်ခဲအိၣ်ထီၣ်လၢအဂီၢ်ဒိၣ်ဒိၣ်ဆံးဆံးစ့ၢ်ကီး, ဘၣ်မနုၤအဃိသတးလဲၣ် အဝဲအိၣ်ဝဲဒၣ်လၢ Democrat Party န့ၣ် တနီၤနီၤန့ၣ်ဒီး အဲၣ်ဒိးဝဲဒၣ်လၢ Joe Biden န့ၣ် ကဘၣ်ထုးကွံာ်အသးတဲဝဲ, ဘၣ်မနုၤအဃိသတးလဲၣ် တဲဝဲ Joe Biden န့ၣ်ဒီးအသးပှၢ်လံ, အိၣ်ဝဲဒၣ် 81 နံၣ်လံ, ဒီးအဝဲမ့ၢ်နၢၤဘၣ်ဖုးတၢ်ခီၣ်ရ့ကဒီးတဘျီန့ၣ် အဝဲကအိၣ်ဝဲဒၣ်လၢအကီၢ်ခိၣ်လီၢ်လၤန့ၣ် တုၤဝဲဒၣ်လၢအသးအိၣ်ဝဲဒၣ် 86 နံၣ်အဃိသတးန့ၣ် တဲဝဲဒၣ်ပှၤတနီၤနီၤန့ၣ် ကွၢ်ဝဲဒၣ်လၢအဝဲအသးပှၢ်တလၢလံ တဲဝဲဒၣ်ဒ်န့ၣ် ဒီးတၢ်တခါန့ၣ်ဒုး ပဘၣ်အၢၣ်လီၤလီၤသးပှၤကညီ 80 ဘျဲၣ်လံ, စံၣ်ထီၣ်ထီၣ်စံၣ်လီၤလီၤဘၣ်ဘျီဒီး ပထံၣ်လၢ TV ပူၤဒီး လီၤဃံလီၤတဖုတလီၢ်လီၢ်ဒီးအိၣ်စ့ၢ်ကီး, မၤတဘၣ်ဘၣ် ဒီးတၢ်ပှၤ 81 နံၣ်လံ နကမၢစံၣ်ကဖဲကဖီကျါဒ်သိးဒီးပှၤသးအိၣ် 20 30 ဒုး အလဲၤသးတသ့ဘၣ်စဲဃဲၤလီၤ. အဝဲန့ၣ်မ့ၢ်ဝဲဒၣ် အဝဲလၢအ party အပူၤလီၤ. တနီၤနီၤန့ၣ်ဒီး အဲၣ်ဒိးမၢအဝဲထုးကွံာ်အသးကကန့ၣ်မး တဲဝဲဒၣ်လၢသးပှၢ်လံ. ဝံၤဘျီန့ၣ် တကးဒံးဘၣ် တဲဝဲတၢ်ကီတၢ်ခဲကဲထီၣ်ကဒီးအသးလၢ Biden အဂီၢ်တခါ အဖိခွါ Hunter Biden ဘၣ်တၢ်လိာ်ဘၢလိာ်ကွီၢ်အီၤ ဘၣ်ဃးဒီးတၢ်ခိတၢ်သွဲအတၢ်ကမၣ်ခဲလၢာ်န့ၣ် ခွံဘျီ ခွံခါ တဲဝဲဒၣ်ဒ်န့ၣ် အဝဲအံၤ တဲဝဲဒၣ် ကဒုးကဲထီၣ်ကဒီးဝဲတၢ်ကီတၢ်ခဲလၢ Biden အဂီၢ် လၢကနုာ်လီၤခီၣ်ရ့အသးခံဘျီတဘျီစ့ၢ်ကီးန့ၣ်လီၤ. တၢ်တခါအံၤဒီးမၤတဘၣ်ဘၣ်နၤနီၤ တၢ်အဖိခွါဒီး ပမ့ၢ်တဲလိၤလိၤဒီး မ့ၢ်ပာ်မဲာ်ပာ်နါန့ၢ်ယံာ်အပၢ်န့ၣ်ဒီး ကဖံးတၢ်ကမၤတၢ်တမံၤမံၤဒီး ကြၢးဘၣ်လၢအိၣ်ဒီး တၢ်ဒိသူၣ်ဒိသး ပလီၢ်သူၣ်ပလီၢ်သးတစဲးဖိ အအံၤတခါဒီးတၢ် အမံၤအသၣ်ဒုးတအဲၣ်မုာ်ဘၣ်စဲဃဲၤ ယိၤအတၢ်ကစီၣ်န့ၣ်လီၤဝဲဒၣ် လဲၣ်ကိဒီးဃီ တၢ်မ့ၢ်တၢ်ဃီ ယကနၣ်မ့ၢ်တၢ်ဂ့ၢ်တခါလၢအဝဲအဘျုးတအိၣ်ဘၣ်အဃိ ယတတဲပၠးဂ့ၤတံၤသကိးသ့ၣ်တဖၣ်ဘၣ်. ဘၣ်ဆၣ်န့ၣ်ဒီး ခီဖျိလၢအဖိခွါ အတၢ်သကဲးပဝးဒ်အံၤ တၢ်ကစီၣ်တဲဝဲဒၣ်လၢဘၣ်တဘၣ်ကကဲထီၣ်တၢ်ကီတၢ်ခဲလၢအပၢ်ဂီၢ် လၢကနုာ်လီၤခီၣ်ရ့အသးခံဘျီတဘျီန့ၣ်လီၤ. မ့ၢ်ဘၣ်ကွၢ်ကဒီးလၢ Donald Trump တကပၤန့ၣ် တဲဝဲဒၣ်လၢ အဝဲန့ၣ်ဒုးလီၤတံၢ်လီၤ မ့ၢ်ဝဲဒၣ် လၢ Republican တပၤန့ၣ်ဒုးကဆှၢဃီၤအီၤ လၢကနုာ်လီၤခီၣ်ရ့အသးကဲထီၣ်ကဒီးကီၢ်ခိၣ် ခံဘျီတဘျီယံာ်လၢအကျိၤကျဲဒၣ်ဝဲန့ၣ် မ့ၢ်နၢၤဘၣ်ဖုးတၢ်အခဲမဟိနံၣ်တၢ်ဃုထၢန့ၣ် ဘၣ်ဆၣ်နာ်က့ တဲဝဲဒၣ်တၢ်ကီတၢ်ခဲလၢအဝဲဒၣ်ဘၣ်သဂၢၢ်ဝဲဒၣ်န့ၣ် တလီၤဆီလိာ်သးဒီး Biden ဘၣ် ခီဖျိလၢခဲခါအံၤန့ၣ် တဲဝဲဒၣ် Trump သနာ်က့အိၣ် 77 နံၣ်လံယ့ၣ် ပှၤကၢကိးဂၤဒဲးလံ. အဃိသတးဒီးန့ၣ်ဒီး တဲဝဲဒၣ်လၢန့ၣ်တဂၤဒီး သးပှၢ်ပှၤဒိၣ်န့ၢ်ကးအံၤတဂၤဒံး အအံၤတဂၤနာ်က့ဒီး 77 နံၣ်လံဒီး သးပှၢ်ကဒီးက့ တဲဝဲဒၣ်ဒ်န့ၣ် ဝံၤဘျီန့ၣ် အဝဲကွဲးဝဲဒၣ်ဒ်အံၤ ဖဲတၢ်ဟးဃုတၢ်မၤစၢၤ ဒ်သိးဒီးပှၤကဃုထၢအီၤ ဖဲလါထီၣ် 8 သီဖဲအပူၤကွံာ် 8, 12, 2023 န့ၣ် ဖဲန့ၣ်အခါန့ၣ်ဒီး အဝဲဒၣ် Biden န့ၣ် အဝဲတၢ်လၢပှၤဃုဒ်သိးဒီးပှၤကမၤစၢၤပှၤန့ၣ်ဒုးလီၤတံၢ်လီၤ လၢအဝဲတခီန့ၣ်ဒုးပှၤတပတြၢၤဘၣ်. Biden န့ၣ် အဝဲဒၣ်ဟံးန့ၢ်ဝဲဒၣ်တၢ်ဂ့ၢ်လၢကဲထီၣ်ဝဲဒၣ်အသးဖဲ လါထီၣ် 6 သီ January 2021 ဖဲအပူၤကွံာ်န့ၣ် အဝဲတဲဝဲဒၣ်လၢဖဲန့ၣ်န့ၣ် ဖဲတၢ်တနံၤန့ၣ် ပှၤလၢအဆီၣ်ထွဲဝဲဒၣ် Donald Trump သ့ၣ်တဖၣ်န့ၣ် မၤတၢထီၣ်တၢလီၤဝဲဒၣ်တၢ်နီၤ လၢအမဲရကၤအဘျီၣ်ဖးဒိၣ်ပူၤန့ၣ်လီၤ. ဒီးလီၤတံၢ်လီၤ တၢ်နဃုထၢလိာ်သးဒုး ပှၤတပတြၢၤသး ပှၤဘၣ်တဲအၢတဲသီလိာ်သးကိးကပၤဒ်လီၤ. အန့ၣ်တပၤတဲဆါ အဝဲတပၤ အဝဲတပၤတဲဆါန့ၣ်တပၤ အဃိသတးဒီး Biden စးထီၣ်ယါဆိဝဲဒၣ် Donald Trump နီၤ တဲဝဲဒၣ်ပှၤလၢအဆီၣ်ထွဲနၤသ့ၣ်တဖၣ်န့ၣ် January 6 သီနီၤဘၣ်ဒံးဧါ 2023 2021 န့ၣ် တဲဝဲဒၣ် ပှၤလၢအဆီၣ်ထွဲ Trump န့ၣ် မၤပူထီၣ်လီထီၣ်တၢ်နီၤ လၢဘျီၣ်ဖးဒိၣ်ပူၤန့ၣ် သုတထံၣ်ဧါ တဲဝဲဒၣ် ပှၤသးခုပှၤဒဲစုပြးပြးပြးကလးနီၤ ဝံၤဘျီန့ၣ် တကးဒံးစ့ၢ်ကီးဘၣ်နီၤ အဝဲဒၣ် Biden န့ၣ်လီၤ. အဝဲစံးကဒီးဝဲဒၣ်ဒ်အံၤ အဝဲလဲၤဟံးန့ၢ်ဝဲဒၣ် Trump နီၤ အတၢ်စံးဆၢ အဝဲဒၣ် Fox News နီၤ Fox News ပှၤမၤတၢ်ကစီၣ်တခါ အဝဲ Biden သူဝဲဒၣ်တၢ်ကတိၤအိၣ်တထံၣ်နီၤ အဝဲတဲဝဲဒၣ်ဒ်အံၤ အဝံသးစူၤ အဝဲ Trump နီၤ ကတိၤဝဲဒၣ်တၢ်တထံၣ်ဒီး Fox News န့ၣ် အဝဲပှၤ Fox News န့ၣ် သံကွၢ်အီၤ တဲဝဲဒၣ်နီၤ နမ့ၢ်မၤနၢၤဘၣ်ဖုးတၢ်ဃုထၢ ခဲမဟိတနံၣ်အံၤန့ၣ် နီၤ နကဟံးန့ၢ်တၢ်ဆၢကတီၢ်လီၤလီၤဆီဆီလၢနဂီၢ် ကအိၣ်စ့ၢ်ကီးတမံၤမံၤတသီသီစ့ၢ်ကီးဧါ. ဒီးအဝဲ Donald Trump ဃီတၢ်ကဲပှၤတဂၤလၢအထးခိၣ်ချ့ တဲဝဲဒၣ် နီၤ သးမ့ၢ်နၢၤဘၣ်ဖုးတၢ်ဃုထၢန့ၣ်ဒုး သးကဟံးတၢ်ဆၢကတီၢ်လီၤလီၤဆီဆီတသီ တဲဝဲဒၣ် နီၤ လီၤလီၤဆီဆီတသီန့ၣ် ယိၤတဲဝဲဒၣ်လၢ จะขอเป็นเผด็จการ တဲဝဲဒၣ် သးကမၤဖဲတၢ်လၢအဘၣ်သးသး တဲဝဲဒၣ် တၢ်တနံၤန့ၣ် ဒီတနံၤကျၢၤန့ၣ် နီၤ သးမ့ၢ်နၢၤတၢ်ဃုထၢန့ၣ် သးကမၤထဲတၢ်ဘၣ်သးသးန့ၣ်လီၤ တဲဝဲဒၣ်ဒ်န့ၣ်. ခီဖျိလၢတၢ်ဂ့ၢ်တခါအံၤကဒီးန့ၣ် Joe Biden ဆဲးကဒီးလံနၤ ပၢ် နီၤ တဲဝဲဒၣ်နထံၣ်ဧါ အဝဲတဲဝဲဒၣ်သးကမၤဖဲသးတၢ်ဘၣ်သးတနံၤ တဲဝဲဒၣ် နထံၣ်ဧါ နနၢ်ဟူဧါ ဒီပုၢ်ဒီဝဲၢ်သ့ၣ် တဲဝဲ နီၤ အဝဲအံၤန့ၣ် တၢ်တနံၤန့ၣ် မ့ၢ်အဝဲကမၤမနုၤအၢသီထဲလဲၣ်န့ၣ် ပတဲတဘၣ်ဘၣ် တဲဝဲ. အဃိသတးဒီးန့ၣ် နီၤ တဲဝဲဒၣ်လၢကီၢ်ခိၣ်အပတီၢ်န့ၣ် မ့ၢ်နၢၤဘၣ်ဖုးတၢ်ဃုထၢန့ၣ် နသူတၢ်ကတိၤဒ်န့ၣ်တဘၣ်ဘၣ် တဲဝဲဒၣ်ဒ်န့ၣ်. အဝဲန့ၣ် Biden ယါကဒီးဝဲဒၣ် Trump ချုးကဒီးဝဲဒၣ်ဖဲန့ၣ်တထံၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. တမံၤဂ့ၤတလါဂ့ၤန့ၣ်ဒီး ယဆိကမိၣ်သးအဝဲန့ၣ်မ့ၢ်ဝဲဒၣ် မ့မ့ၢ်လၢ Trump အတၢ်တဲဘၣ်ဃးဒီး သးက အဝဲမၤဖဲသးတၢ်ဘၣ်သး ဒ်သိးဒီးဟံးဆူၣ်တၢ်စိတၢ်ကမီၤပယီၤ ဟံးဆူၣ်တၢ်စိတၢ်ကမီၤယဲန့ၣ်လဲၣ်. အဝဲန့ၣ် ယဆိကမိၣ်သးကအိၣ်ဒၣ်လၢ ပှၤထးခိၣ်ချ့အတၢ်စံးဆၢလီၤ. နဟံးန့ၢ်အရ့တသ့ဘၣ်. အနီၢ်ကီၢ်န့ၣ်ဒ်နကမ့ၢ်ကဲထီၣ်ကီၢ်ခိၣ် နမၤယဲန့ၣ်တသ့ဘၣ်မး. အဝဲန့ၣ်ဒီးမ့ၢ်ဝဲဒၣ် တဂီၤညါအံၤအတၢ်ကစီၣ် လၢဘၣ်တၢ်ကွဲးဃာ်ဝဲဒၣ်ဖဲမဟါ ဒီးယဒုးသ့ၣ်ညါတံၤသကိးပှၤလၢအကွၢ်ယတၢ်ကစီၣ်သ့ၣ်တဖၣ်လၢတၢ်တဂီၤညါအံၤန့ၣ်လီၤ. အဝဲအံၤဘၣ်ဃးဒီး Trump ဒီး Biden ခံဂၤအဂ့ၢ်အကျိၤန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲအံၤလီၤ. တၢ်ဘျုး.